ကဲ 我送他三个月的呢 လၢနံၤအသီၣ်သၢဆံ ဝံၤဒီး ခုနစ်လပိုင်း 2025 ယၤဖိန့ၣ် လၢ မၤဂၢၢ်ထဲးဘၣ်သး ဆပရၢၣ် ဆအိၣ်သးယၤဖိန့ၣ် ဒီးထံၣ်ဒူမံယွၤယိာ်မ့ၢ်ယၤ ဝံၤဒီးလၢ 24 သီၣ်သဲးခါတၢ်အိၣ်နီၤ ဘၣ်ဆၣ်ဝဲဒၣ် နွါဆၣ်ကိးသဲး ငါဒဲးသဲး ဝံၤဒီးပယီၤသီၣ်ဂဲၤထီၣ်နံၤနီၤ မ့ၢ်ယၤ ဘၣ်ကိးနီၢ်နီၢ်ခီၣ်သံတၢ် ကတိၤဝဲဒၣ်ဒီး KNLA အဂီၢ် အိၣ်ဒၣ်ဆၢစံးလီၤယၤဖိန့ၣ် လၢအသးအဲၣ်ဘၣ်ဝဲဒၣ် KNLA KNDO သီပကိးသဲးလၢဖးနီၤ ခမျၢၢ်သဲးကတိၤခံးဝဲဒၣ်အဂီၢ် အိၣ်ဒၣ်ဆၢစံးလီၤယၤဖိန့ၣ် လၢနီၢ်ဘူးသံခမျၢၢ်သဲးယၤဖိန့ၣ် နသံလၢဘၣ်ကတိၤဒူဒူဘၣ်ယၤဖိန့ၣ်ဟီ နသံလၢဘၣ်ကတိၤဘၣ်ဃိဒီး ဆမၤလၢထံၣ်ဒူအီၤနီၤ ဆကါဆဂဲၤနီၤ အိၣ်ဝဲအမဲာ်အမဲာ်ယၤဖိန့ၣ် ဆကါဆဂဲၤအိၣ်ဝဲအမဲာ်အမဲာ်ဒီး ဖျိးကၠီၣ်ပျီသ့ၣ်နၤ အိၣ်ဒီးပယီၤသီၣ်ဃီဒီး ကၠီၣ်ပျီသ့ၣ်နၤဖးဒူအါနီၤ KNLA သီပကိးသဲးနီၤ သီၣ်ဖလံဝဲဒၣ်သး လီၤယၤဖိန့ၣ် သီၣ်ဖလံဝဲဒၣ်သးလၢနီၢ်သံ ပလၢဘၣ်ကတိၤဘၣ်ဟီ ဝံၤဒီး ထံၣ်ဒူအီၤသံနီၤ ထံၣ်လီၤသးဝဲသံလီၤယၤဖိန့ၣ် ထံၣ်ဒူအီၤသံနီၤ ထံၣ်လီၤသးဝဲသံလီၤ အဘၣ်နီတမံၤ ဆၢအခၣ်ဘါဝဲဒၣ်လၢထံၣ်ဒူခၣ်မး ဘါဝဲဒၣ်ဘီၣ်တီဝဲဒၣ် ဖျိးမခး ဝံၤဒီး လၢခီၣ်ဖၢ လၢခီၣ်ဖၢဖၢ ထံၣ်ဒူအီၤဝဲယၤဖိန့ၣ် ထံၣ်ဒူအီၤဖၢအထူအဆံၣ်မုၢ်သဲးဃိနီၤ ထံၣ်လီၤသးလၢဝဲလီၤယၤဖိန့ၣ် ကအလိၣ်ယိာ်လၢခဲခဲလၢနသံသးအဲၣ်ထဲးဘၣ် KNLA သီၣ်သဲးလၢဖးနီၤ မ့ၢ်ယၤ နသံအ့သံအ့ဘၣ်ဆၢစံးခိၣ် မၤဆၢခီ မၤဆၢယၤဖိန့ၣ် လၢနသံအသံအဘၣ်ဆၢစံးခိၣ် လၢနသံမၤဆၢနံၤလၢကၠိနီၤ မၤဆၢခီ အလၢဘၣ်နီတမံၤဘၣ် လၢနီၢ်ဘူးသံခမလီၤဒၣ်ပသ့လၢ လၢမၤဆၢအ့လၢကဲဘၣ်လၢကၠိနီၤ အလၢမၤဆၢဝဲသံဘၣ်နီတမံၤဂၤစံးယၤဖိန့ၣ် လၢလၢကဲဝဲဒၣ် KNLA သီၣ် တုၤဒၣ်သနၢ်ဘါသဲးလၢဖးနီၤ နသံမၤဆၢအ့လၢကဲဘၣ်သံခိၣ်အဘၣ်နီတမံၤဂၤစံး မ့ၢ်ယၤ ဆံၣ်ထိထါဝဲဝဲဒၣ် အနံၤလၢပိာ်ဆံၣ်အီၤ လံာ်ဘ့ၣ်အသိး အီဘ့ၣ်အသိး မၤဘ့ၣ်အသိးနီၤ မၤဝဲသံလီၤယၤဖိန့ၣ် ဒီးဆအိၣ်သးလၢဂီၢ်နီၤ လၢဘၣ်ဒိၣ်ဝဲဒၣ်လၢအဝံၤလၢၤဘၣ် လၢနီၢ်ဘူးသံလၢ ဟဲတဖုဝဲမုၢ်ခွါသဲး သးအဲၣ်ဒိၣ်ဆီထွဲဝဲဒၣ် တော်လှန်ရေး ဆဖဲးဆမးသဲးလၢဖးနီၤ မ့ၢ်ယၤ ဝံၤဒီး ဖသိဖသးသဲးအ့လၢဘါဘၣ်ခိၣ် ဟဲကၠါလိာ်ကၠါဃီထီထဲသး ချီဖူဒၣ်ဟီ ဝံၤဒီးအပိာ်လၢဘါဘၣ်တၢ် ကမၤဆၢ မၤဆၢသဲးဂိၢ် မုၢ်လၢနံၤကဲလၢဟဲဆသးဘၣ်ထဲး ယၤဖိန့ၣ် လၢမၤဆၢဆီထွဲယၤမှံ မၤဆၢဆီထွဲလၢကိၣ် မုၢ်လၢနံၤဃိဘ့ၣ်သိး အသံသးဘါသးသိး မ့ၢ်ယၤ ဘါလူသးလံ အသံကီထါဝဲဝဲဒၣ် အသံဂၤဘၣ်သဲးလၢကၠိနီၤ အသံထိးပဲာ်ပီၣ်လီၤထါဝဲသး လၢပိာ် မုၢ်လၢနံၤဘ့ၣ်သိး အသံဆဘါသးသိး ဝံၤဒီး အသံဆဖဲးဆမး ပျီထွဲလီၤသး လိၣ်တိာ်အ့ယၤဖိန့ၣ် လိၣ်တိာ်အ့သဲးလၢဖးနီၤ မ့ၢ်ယၤ နသံသံခီသံတၢ် ဖသးလၢအလိၣ်တိာ်နီၤ အိၣ်ဒၣ်ဆၢလီၤ ပလၢဂၤပအီမံၤဝးသ့ၣ်နီၤ ပအီဃူၣ်ကၠါလိာ်ကၠါဃီ အီဃူၣ်ဘါဒီးလဲၣ် ချီဖူဒၣ်ယၤဖိန့ၣ် ဟဲမလီၤဘၣ်သးနီၤ လၢ အီခိၣ်ဆိၣ်နါဝဲဒၣ် ဂီၤလံၤဘျူၤဟးဆအိၣ်သး ဂီၤလံၤဘျူၤဟးဆအိၣ်သးနီၤ ဟဲမလိာ်ယူၤလဲၣ် ခဲခဲပသံလၢ ဘၣ်ကိးနီၢ်နီၢ် ခိၣ်ဒီးတၢ်ဖျိးလီၤ သီၣ်ခူဒၣ်ဘီသဲး ဝံၤဒီးသီၣ်ခူစီကီၢ် သီၣ်ခူဘိဝံမံသဲး သီၣ်ခူသီၣ်နါသဲး ဝံၤဒီး စၢဘိသဲး အဝဲန့ၣ် လၢအအိၣ်ဝဲဒၣ် လၢတၢ်မၤဟးဆီၣ် ဝံၤဒီးဘျူၤဟး ဝံၤဒီးဂီၤလံၤဘျူၤဟးသဲးလၢဖး သီၣ်ပကိးသဲးလၢဖးနီၤ ဖျိးလီၤလၢနီၢ်အမဲာ်အမဲာ်သံယၤန့ၣ် လၢနီၢ်ဘူးသံလၢ KNLA အဆလံၤဖသး အဆဖဲးဆမးနီၤ အမၤဝဲလီၤ အမၤဝဲလီၤနီၤ ဆၢလၢဖျိးသိဝဲဒၣ် ဆဒိးဆယၤ ဆဖဲးဆမးအီၤနီၤ ကနါသံလီၤ ဝံၤဒီး ဖျိးမၤမၤဝဲပသံလဲၣ် အမွဲ KNLA သီၣ်နီၤ ဘ့ၣ်သူအဆဖဲးဆမးအိၣ်နီၤမၤဝဲလီၤ ဖျိးလီၤလၢနီၢ်လၢမဲာ်ဂံၢ်လၢမဲာ်ဂံၢ်ယၤဝဲန့ၣ် ခမျၢၢ်သဲး ဟဲမလီၤဒၣ်ပသံလဲၣ် ဖျိးမၤဆၢဂ့ၤဂ့ၤ လၢမၤဆၢဂ့ၤဂ့ၤ ဘါစီ ဘါယၤ အီအိၣ်အါလၢအိၣ်အါ ဘါထိး တတီသးပသံလဲၣ် ဒူအပ့ၢ်ယၤ ဘ့ၣ်သူ အသံဝဲ ဆဖဲးဆမးအိၣ်နီၤ အသံဝဲမၤလီၤ. လၢနီၣ်ပသံဖျၢၣ်လီၤ လၢနီၣ်လၢမံဂ့ၤ လၢမံသဲးသံဂ့ၤ အပြောင်းလဲသးအိၣ် ဘ့ၣ်သိးအသံ အဆၢသူၣ်လီၤပသး အသံ အဆၢလံၤပသးနီၣ်လံၤဝဲလီၤ ဆၢကါဂ့ၤ ဆၢဂဲၤဂ့ၤ စီဂ့ၤ တတီဂ့ၤ မ့ၢ်ဧါ အသံမၤနီၣ်မၤလီၤ လၢနီၣ်ပသံလၢ ခမျၢၢ်သဲးဘၣ်ကိးနီၢ်နီၢ် အ့ဟ့ၣ်ဆၢ မ့ၢ်မ့ၢ်မွဲဧါ မ့ၢ်မွဲအ့ဧါ ဘၣ်ကိးနီၢ်နီၢ်သံတၢ် အသးဒဲးဒီးသးယါအိၣ်န့ၣ် ဂၢၢ်ဝဲဒၣ်လၢ ဆၢပရၢၢ်ဖၢသဲ ဖျၢၣ်တ့ၢ်ညီဝဲဒၣ်လၢလဲၣ်ဖၢသဲ ဒါဘၣ်ဝဲဒၣ်နီၣ်အိၣ် ဘၣ်ကိးနီၢ်နီၢ်သံတၢ် အသိးသးမဘၣ်ထဲးသဲးသံ မ့ၢ်အိၣ်နီၢ်နီၢ်စံး အအါ လိာ်အသးဃိကကနန ထီၣ်မုၢ်လၢနံၤဟူပသံလဲၣ်ဖျၢၣ်လီၤ ထီၣ်ဆၢဒီးဆၢယၤသဲးလၢကဲလၢယၤဖိန့ၣ် အအါမ့ၢ်မွဲကျီ ဘၣ်ဆဲးလူသးအံၤ ဆၢသဲးလဲၤကၠိနီၣ်အိၣ် ဝံၤဒီးမ့ၢ်အသံဝဲခီၣ်သံတၢ် နသံအဂၢၢ်ဘ့ၣ်သိး မ့ၢ်အသံအဆၢအီၣ်ဃုာ်သံယၤနါသံလၢဒုးနီၣ် ဖးလီၤဖုလီၤဆီယၤယၤဖိန့ၣ် ဝံၤဒီးဟမဘၣ် ယူၤစူၤလၢဘ့ၣ်သိး လၢအသံအဆၢမၤနီၣ်မၤလီၤ အခါယိာ် ဂီၤလံၤဘျုးဟးနီၣ် မ့ၢ်ဧါ ဝံၤဒီးလၢသီၣ်ပယီၤ စကစ သီၣ် စစ်ကောင်စီ ခိၣ်နီၣ် ဝံၤဒီးသိၣ်လၢဝဲဒၣ် စားနပ်ရိက္ခာ နီၣ်အိၣ်ဒီးကဘီယူၤလီၤ အိၣ်ဝဲဒၣ်ဒီးကဘီယူၤလီၤယၤန့ၣ် ကဘီယူၤနီၣ်ဂဲၤထီၣ်ဝဲဒၣ် ဝံၤဒီး နံၣ်သီၣ်သၢသီၣ်လၢဖၢ လၢသီၣ်နံၣ်သီၣ်လၢဖၢယၤဖိန့ၣ် ကဘီယူၤဂဲၤထီၣ်ထီၣ် ဘၣ်ဆဲးဝဲဒၣ်ဂီၤလံၤနဲၣ်နီၣ် လၢ ဝံၤဒီး DKBA အကျိုးပြု တၢ်ဖံးဖျီၣ်ဝဲဒၣ်ခမျၢၢ်စယိၣ် တၢ်ဖံးဖျီၣ်ဝဲဒၣ် ဝံၤဒီး တဂီၢ်ဖူဆး ဝံၤဒီး ဖူသါမၤလူလဲကၠိ ဝံၤဒီးဒီး DKBA အကျိုးပြုယိာ် ဘၣ်ဆဲးဝဲဒၣ် စကစ ဝံၤဒီး အကဘီယူၤနီၣ် ဂဲၤကၠီၣ်လီၤဃုဝဲလီၤယၤဟီ ဂဲၤကၠီၣ်လီၤဃုဝဲလီၤယၤယၤဝဲန့ၣ် ထီၣ်ဂီၤလံၤအီၤ DKBA အကျိုးပြုယိာ်လၢဖျိ ဝံၤဒီး အသံတီၢ်လၢဖျိ ဒီး သးဘီမုၢ်ခွါမၤလဲကၠိလၢဖျိ ဝံၤဒီး ပျီ ဂဲၤကၠီၣ်လီၤဃုဝဲယၤဝဲန့ၣ် မ့ၢ်အဘါဆဲးဘါပာ်ဆၢနီၣ်လဲၣ်နီၣ်အိၣ် ဆၢလၢဒုးဂီၤသံဃၢၤကၠိဘၣ်ကါမး မ့ၢ်ယါ DKBA အကျိုးပြုနီၣ် အိၣ်ဝဲဒၣ်လၢ အဆၢဖးဆၢမၤ မၤဝဲဒၣ်ဃဲ အမၤဝဲသံဃဲ ဝံၤဒီး အမၤဝဲသံထီၣ် အသံအဆၢဖးဆၢမၤအိၣ် အသံအမၤဝဲ မ့ၢ်ယါ လၢဘါဆဲးဘါပာ်အိၣ်သး ဒီး ဆၢဒီးဆၢယၤကၠိ လၢဆၢဒီးဆၢယၤဃီနီၣ် လၢ KNLA သီၣ်ဃီ ဦးစီးဦးဆောင် ဝဲဒၣ်နီၣ် ပကဝီၤအိၣ်သးဒီး KNDO သး BGF သး လၢအသံအမၤမၤလၢ ဂဲၤကၠီၣ်လီၤဃုလၢ DKBA အစယိၣ်ဒီး ကၠိသဲးဒီး DKBA အကျိုးပြုယိာ်သဲး ဆၢလၢဒုးဂီၤ ယထံၣ်ယၤလၢဘါဘၣ်ဒီးယၤအိၣ်န့ၣ် လၢနီၣ်ဘိသံ မ့ၢ်ယါဂီၤလံၤဘျုးဟးယိာ် မ့ၢ်လၢ ဝံၤဒီးသီၣ် ဝံၤဒီးစ့ၢ်ကူၣ်ဃီဒီး မ့ၢ်ဂဲၤဃီဒီး ဒီးတၢ်ဂဲၤဝဲဖျိဝဲယၤဝဲန့ၣ် ဝံၤဒီးလၢ စားနပ်ရိက္ခာ ဃီဒီး ဒီးတၢ် နံၣ်သီၣ်သၢသီၣ်လၢဖၢ ဂဲၤသိၣ်ဝဲဒၣ်ဒီးကဘီယူၤ ဝံၤဒီးနံၣ်သီၣ်သၢသီၣ်လၢဖၢ ဂဲၤသိၣ်ဝဲယၤဝဲန့ၣ် လၢနီၣ်ဘိသံလၢ အသံခးလူသးနီၣ် ခးထီၣ်လူသးလီၤယၤဘိဃီ လၢခီၣ်လၢဖးဒီး KNLA သီၣ်ပကိးနီၣ် အခးထီၣ်လူသးလီၤယၤဝဲန့ၣ် ဝံၤဒီးမ့ၢ်ပိာ်မနၢၤပိာ်မစးလဲၣ်နီၣ် အီခိၣ်ယူၤဘၣ်ယၤဝဲန့ၣ် ဂီၤလ့ၤနီၣ် ဂီၤလ့ၤနီၣ် ခးထီၣ်ဝဲအူသးကျၢၤ ဖုဘၣ်အခိၣ်ဆိၣ်နၤသး မွဲ KNLA သီၣ်ပကိးမနၢၤဧါ မွဲ စစ်ကောင်စီ စး ဘိဒီး ပယီၤသီၣ် စကစ ယၤဝဲန့ၣ် စစ်ကောင်စီ မနၢၤဧါ အခိၣ်ဆိၣ်နၤသးဘ့ၣ်အသိးလီၤ ဘိလီၤနီၣ် မဘၣ်နၢၤခိၣ် မဘၣ်စးခိၣ် ဟီ အိၣ်ဝဲဘ့ၣ်အသိးယၤဝဲန့ၣ် လၢနီၣ်ဘိသံလၢ နသံသးအဲၣ်ဘၣ်လၢ KNLA သီၣ်လၢကၠိနီၣ်အိၣ် နသံသးအ့ၣ်အိၣ်စံးခိၣ် ဝံၤဒီးနသံမၤဆၢယၤဝဲန့ၣ် နသံ မၤအ့ၣ်နံၤခိၣ် မၤဆၢမၤလၢနံၤမးသံဘၣ်နီၣ်မ့ၢ်အ့ၣ်ယၤ မၤဘ့ၣ်အသိး အီဘ့ၣ်အသိး လံၤဘ့ၣ်အသိး အမၤဝဲ လံၤဖျိပှဲၤစံး မ့ၢ်ဧါ မ့ၢ်မ့ၢ်နီၣ်လၢပဝဲဃီဒီးတၢ် လၢပဆၢသိအီသးအီအဖီခိၣ် ပအ့ၣ်မၤဆၢပျီနီၣ်အိၣ် အဂံၢ်ဝဲဒူၣ်ဝဲယၤဝဲန့ၣ် လၢနီၣ်ဘိသံမ့ၢ်ဟၢနီၣ်အိၣ် ဃ့ဒၣ်ဟၢဆိကမိၣ်ပသံလၢ ဟၢထံၣ်ခီဆၢဖးဆၢမၤသဲးဃီနီၣ် ဟနါလၢသံဘၣ်လၢနီၣ်သံဂ့ၤမ့ၢ်ဧါ တော်လှန်ရေး ဝံၤဒီးစံနံစံဂၤ ဝံၤဒီးဖျိးဆါလီၤထါဝဲအထူလၢဖးနီၣ်သံ ဟနါလၢသံဘၣ်လၢနီၣ်သံ မ့ၢ်ယဲယယူၤစူၤဝဲအသိးလီၤ မ့ၢ်ဧါ ဃသီၣ်ဒီးဃးဃိၣ်သီၣ် အ့ၣ်ခးလူသးကဲဘူးဒုး မ့ၢ်ဧါ ဝံၤဒီး ဃသီၣ်အဂၤဆိအဂၤပံၣ်ဧါ ဃသီၣ် ဖျိးသီၣ်အဂၤဆိအဂၤပံၣ်ဧါ ဃသံယၤအံၤ မ့ၢ်ဃသီၣ်ဒီးဃးဃိၣ်သီၣ် အ့ၣ်ခးလူသးကဲဘူးဒုး ဃ့ဒၣ်ဟအိၣ်လၢဃသီၣ်ထၢၣ်လီၤ အိၣ်ဘ့ၣ်အသိးလီၤယၤဃီ လၢအဂုၤအဂၤနီၤ ဃနါသံလီၤအ့ၣ်အဝဲန့ၣ်, ဃမၤဝဲဒၣ်လၢအဖုလီၤ. လၢနီၢ်ပသံဘၣ်ကိးနီၢ်နီၢ် ဒါစူၤဝဲဒၣ် ပယီၤသီးအဂဲၤဆိ, ဆဲးလၢပယီၤသီးယိၤအဂဲၤဆိမှဲ, လၢနီၢ်ပသံမှဲလီၤ. အဂဲၤဆိနီၤဘၣ်လဲၣ်, အကဘီအိၣ်လၢထံကျါခီၣ်ထံးအိၣ်, ဆီၣ်လီၤဝဲဒၣ်လၢ မံၤနံၤကၠိ, ဝံၤဒီးအသ့ၣ်နါဖးဒိၣ်ဆဲးလီၤ အိၣ်ဝဲဒၣ်လူၢ်ဒဝဲၢ်သဲးဃီလၢကဲနီၤ, အဝဲနီၤ သ့ၣ်နါဖးဒိၣ်နါသ့ယါန့ၣ် ဆီၣ်လီၤဝဲဒၣ်လူၢ်မးဆမး, မ့ၢ်ယၤအကဘီဖးဒိၣ်သဲး ကးထၢဝဲမ့ၢ်နီၤ လၢတသွဲးနီၤ အိၣ်အဖျၢၣ်လၢအဆံဝဲ, လၢနီၢ်ပသံအနီၢ်နီၢ် မ့ၢ်အဝဲၢ်ဆၢအိၣ်နီၤ ဝဲၢ်ဆၢအိၣ်လၢကၣ်ဒၣ်, မ့ၢ်ယၤ, ဘိလီၤနီၤ အသ့ၣ်နါလါမူသဲးဒ် အိၣ်လၢနီၢ်ဒ် အလၢဘၣ်နီၢ်မဲာ်ဘၣ်ဘိလီၤနီၤ, အသ့ၣ်နါအိၣ်ဒ်အိၣ်ဝဲဒၣ်ဒီးအထူယၤန့ၣ်, ဝံၤဒီးဆဲးလၢဘၣ်လၢၤဘၣ်ဒ်ဧိၤ, ဃမဘၣ်အုၣ်မၢၢ်ထီၣ်ကျၢၤနီၤဧိၤ, ဘ့ၣ်နီၢ်သိးနီၤဧိၤ, ဃမလီၤဒၣ်ပသ့လဲၣ် ဆဲးလၢဘၣ်ဒီးတယာ်ဘၣ်ဒ် ဃမဘၣ်အုၣ်မၢၢ်, မ့ၢ်ဧါ, ဃဒါဖျၢၣ်သ့ၣ်နါအါဖျၢၣ်, ဝံၤဒီးဖျၢၣ်ကဘီယူၤအါဖျၢၣ် ကဘီအါသဲးဒ်တၢ်, မ့ၢ်ဧါ, ဆဲးလၢဘၣ်ဒီးအထူလၢၤဘၣ်ဧိၤ ဃမဘၣ်လူၤပျီတတဲာ်နီၤ, အမှဲသံယဲ အမှဲဘ့ၣ်သူၣ်ဖျၢၣ်ဃၣ်ခိၣ်ဟီလီၤဘၣ်အ့ၣ်ယၤန့ၣ်, အမှဲယဲနီၤ ယထူရူၢ်မုၢ်ဘၣ်အိၣ်ဝဲဟီ, ယမဘၣ်လူၤပျီသဲးနီၤယၤဝဲန့ၣ်, လၢနီၢ်ပသံယဲ ယယူၤစူၤပသံလဲၣ် လၢခိၣ်လၢဖး, အ့လၢဘၣ်ဂီၤ အ့ဂဲၢ်ကဲထီၣ်ဝဲဒၣ် ဆဲးလၢမံၤလၢမံၤ, ဒီးဟသီၣ်ဟိၣ် ဃုာ်ဝဲဒၣ်ဟအိၣ်ဒီးဟသီၣ်မ့ၢ်ဧါ, စီဂ့ၤနးဂ့ၤဂဲၤဒူဂ့ၤဂဲၤပံၣ်ဃုာ်ဝဲဒၣ်နီၤ ဃမအိၣ်လၢဟသီၣ်ထၢၣ်လီၤ, မ့ၢ်လၢ ဃၣ်ခိၣ်သီၣ်ထၢၣ်နီၤ, ဃအိၣ်သံမး, ဘၣ်လဲၣ်ဃုာ်ဝဲဒၣ်ဟအိၣ်ဒီးဟကလၢာ်အီၤ, ဃအိၣ်ဒီးဟဆဖဲးဆမးယၤဝဲန့ၣ် ဖျၢၣ်ဖူစီၣ်ဖိယိၤ, အိၣ်ဝဲဒၣ်ဒီးဆဖဲးဆမးဒီး ဆသူၣ်လီၤဝဲဒၣ်လၢဆီၣ်လၢဆီၣ်, လၢနီၢ်ပသံဃလူၤယိၤလၢထံကီၢ်ဆဖဲးဆမးဟီၣ်, ဝံၤဒီးလၢဃဆဖဲးဆမးယိၤအအိၣ်လဲၣ် အလၢဃွဲၣ်, ဃမၤဝဲဝံၤအလၢဃွဲၣ်နီၤ ဃမလံၤခီဖျိအီၤလဲၣ်, လၢဆီၣ်လၢဆီၣ်လၢဆီၣ်နီၤမနံၤမး, အယိၤဘၣ်ကိးနီၢ်နီၢ် အဆမးအိၣ်ထီၣ်လၢမး, အနီၢ်ကစၢ်ဆမး ကဲမးလဲၣ်လၢ ဖျၢၣ်ဃၣ်ခိၣ်ဆမးနီၤ, အဝဲနီၤနီၤဘၣ်ဒိ အဖသးမ့ၢ်ဘၣ်လံၤဖးယဲၢ်ဒီး, လၢနီၢ်ပသံ မၤဝံၤထီၣ်နသံဆမးဆဆီၣ်လီၤယိၤ, မၤဝဲအဂုာ်နီၤဧိၤ, မလံၤလဲၣ်ဝဲဒၣ် အဆံးခါအအိၣ်ထါဝဲဒၣ်ထီၣ် ဃဆမးယိၤ ဃမၤဝဲအဂုာ်နီၤဧိၤ, ဃမလံၤလဲၣ် ဃမစဲလံၤလဲၣ် ဖသးလၢယၣ်နီၤဧိၤ, အပထီၣ်ထီၣ်နီၤဧိၤ, ဝံၤဒီးအစဲးမ့ၢ်အိၣ်မး, မလီၤဘၣ်လၢနီၤ ဘၣ်ဒိယၤအိၣ်န့ၣ်, ယတဖုဝဲသဲးဟီ အယိၤနီၤဧိၤ, ဃမလီၤဒၣ်ပသံလဲၣ်, ဘၣ်ကိးနီၢ်နီၢ် အီမံၤဝးသဲးအဆမးအီၤ, သံယၣ်န့ၣ် အဆမးအံၤလၢဒုးနီၤဧိၤ, အနီၢ်လၢဒုးနီၤဧိၤ မ့ၢ်ပသံမ့ၢ်ဂၤလဲၣ်မး ယထယၣ်ဘၣ်အ့ၣ်ယၤအိၣ်န့ၣ်, ဃဆမးအိၣ် ဝံၤဒီးမၤပျီဘၣ်လါစံယၤအိၣ်န့ၣ်, ဃအလူၤယူၤန့ၣ် ဃဲၤဃဲၤဖျၢၣ်စီၣ်ဖိယိၤ, ဝံၤဒီးအထးနၢ်လၢဆံလံထးနၢ်, အထးနၢ်လၢဆံလံထးနၢ်နီၤ, အိၣ်ထါဝဲဝဲဒၣ် လၢလၢဃဲၤဃဲၤဧါ, ဘၣ်ကိးနီၢ်နီၢ်ဒၣ် လၢပညာရေး ဘၣ်ကိးနီၢ်နီၢ် ဦးစားပေးဝဲ, ဘၣ်ကိးနီၢ်နီၢ် ဦးစားပေးဝဲလၢ ကျန်းမာရေးဌာန, ဘၣ်ကိးနီၢ်နီၢ် ဦးစားပေးဝဲလၢ သစ်တောဌာန, ဘၣ်ကိးနီၢ်နီၢ် ဦးစားပေးဝဲဒၣ်လၢ သီၣ်ဌာန, ဆမးလၢအဃိဒီးဃဆဘါသးနီၤ ဌာနလၢဘၣ်ဒိၣ်သးဘၣ်ဒၣ်လီၤ, အလၢဘၣ်နီၢ်မ့ၢ်ဘၣ်မ့ၢ်ဧါ, မ့ၢ်ဆလၢဆံလံထးနၢ်နီၤဧိၤ, ဃလူၤပျီအဘါဝဲလၢထးနၢ်လၢထးနၢ်နီၤဂိၣ်လီၤယၤအိၣ်န့ၣ် ဝံၤဒီးဘၣ်ကိးနီၢ်နီၢ် ဃမလီၤဒၣ်ပသံလဲၣ်, အမၤဝဲနီၤ ဘါဝဲဒၣ်ဒီးဖျၢၣ်စီၣ်ဖိ ဆဖဲးဆမးနီၤလၢပအိၣ်, ဃလဲၤနဲၣ်ကဲဖုခရၢၣ်ဟီ, မၤဝဲဒၣ်ဒီးဖျၢၣ်စီၣ်ဖိ အဆလံၤ ဝံၤဒီးအထးနၢ်နီၤ ဘါလၢပအိၣ် ဘၣ်ကိးနီၢ်ထီၣ်ဖျၢၣ်သံယၤဒၣ်အံၤ, လၢနီၢ်ဘိသံ ဟထးနၢ်လၢဆံလံထးနၢ်နီၤ နနပပပအီၣ်ဃုာ်သံယၤန့ၣ်ယၤအိၣ်န့ၣ်, မ့ၢ်ဆနီၤထးနၢ်လဲၣ် ဃပၢၤယိၤဃဆၢနီၤ, မ့ၢ်ဆနီၤထးနၢ်လဲၣ် မ့ၢ်ပညာရေးဌာနနီၤ မ့ၢ်ဟဲဆၢမွဲဧါ, ကျန်းမာရေးဌာနနီၤ မ့ၢ်ဟဲဆၢမွဲဧါ, ကဲဖျၢၣ် အဖုခရၢၣ်လၢဘၣ်ဒိၣ်အါသဲးလၢဖးနီၤဒံး အဒိၣ်မွဲဧါ, အလၢဘၣ်ဒိၣ် အတဆဲးလၢဘၣ်ဒိၣ်ဒီး KNU KNLA ဘၣ်ဒံး, အဝဲပတိၢ်ဝဲဒၣ် ထီၣ် KNU ဖုခရၢၣ်ဖၢၣ်ထးနၢ်လၢဆံလံထးနၢ်နီၤ, ကဲထီၣ်ဝဲဒၣ် KNU အဂၤဘၣ် လၢပအိၣ်, လၢပအိၣ်နီၤ ဘၣ်ကိးနီၢ်နီၢ် ဦးစားပေးဝဲဒၣ် ပညာရေးဌာန, ဘၣ်ကိးနီၢ်နီၢ် ဦးစားပေးဝဲ ကျန်းမာရေးဌာန, အနီၢ် ဘၣ်ဆၣ်ဝဲဒၣ်လၢ KNU ဖုခရၢၣ်ဖၢၣ်နီၤ ထးနၢ်လၢဆံလံထးနၢ်နီၤ ကျန်းမာရေး ပညာရေး အိၣ်ဝဲ, အိၣ်နီၤအိၣ်, လီၤထဲအသး ကဲထီၣ်ဝဲဒၣ်ဖျၢၣ်စီၣ်ဖိဂၤဘၣ်သဲသဲလီၤယၤန့ၣ်, ဘၣ်ကိးနီၢ်နီၢ်ဒီးတၢ် ထီၣ်မး အသံအကဲလၢသီၣ်ဟီၣ်, အသံအကဲလၢသီၣ် လၢဖျၢၣ်ဦးစားပေးဝဲဒၣ် ကျန်းမာရေး ပညာရေး သဲလၢကၠိနီၤအိၣ်, ဘၣ်ကိးနီၢ်နီၢ်ထီၣ်အသံအကဲ ဆၢနီၤအိၣ်မ့ၢ်ဟဲဆၢသဲသဲလီၤ. ယၤဖိန့ၣ် မ့ၢ်မ့ၢ်နီၤ ဖျၢၣ်အ ဦးစားပေးဝဲဒၣ် ပညာရေး ချဖးချမး ကျန်းမာရေး ချဖးချမးနီၤ ဃမဘၣ်ဖံးဂၤဖံးဘၣ် ဃမဘၣ်သးမီဆၢၣ် ဃဖံးဂၤဖံးဘၣ်အံၤ လၢနံၤဘၣ်သံ ဃမဘၣ်သးမီဆၢၣ်ဟီ ဘၣ်ကိးနီၢ်ထီၣ်သးမီ ဝဲဒီး ဘၣ်ကိးနီၢ်လၢ ကဲလၢသီဒီးဆၢၣ် ဃဝဲဒၣ်နီၤ ဃသီဒီးဆၢၣ်ဃီအီၤ ဝဲဒီး ဃ ကျန်းမာရေး ပညာရေး ဃမလီၤဒၣ်သ့လၢ အိၣ်လၢပိာ်ဒၣ်သံၣ်တီထးနၢ်သဲး ဘၣ်ကိးနီၢ်နီၢ် ကဲသိသိသိဝါလဲၣ်ကိ မ့ၢ်ဧါ ကဲသိအသ့ထိဝါထိလဲၣ်ကိ အနီၢ်နီၢ်သံၣ်တီထးနၢ် သံၣ်တီထးနၢ်အၢဖျၢၣ်ကဲသိအသ့ဝါသဲးလၢကၠိနီၤ မ့ၢ်ဟဆၢသဲးသဲးလီၤ ဖျၢၣ်ဖူစီၣ်ဖူဆၢသဲးသဲးလီၤ ဖျၢၣ်လၢဂၤနီၤ ဆမ့ၢ်အတၢ်အိၣ်ဝဲဘ့ၣ်သိး ကဲသိသိသိဝါ ဃအဲၣ်ဒၣ်ဃိ ဃမၤဆၢၣ် ဃမၤဘူၣ်မၤဆၢၣ်အံၤလၢသံဝါသံ ဃမၤဘူၣ်မၤဆၢၣ်အံၤလၢနံၤအသံ ဃမဘၣ်သးမီဆၢၣ်ဃီ မ့ၢ်မ့ၢ်နီၤ လၢနီၢ်ဘူးသံအခါနီၤ ဃမလီၤဒၣ်သ့လဲၣ်လၢ သီဒီးဆၢၣ်နီၤ ဘၣ်ဒီးဝဲအူသးဒီး ဝဲဒီး စစ်ကောင်စီ ယၤဝဲန့ၣ် ဒီး သီပယီၤယၤဝဲန့ၣ် အခါနီၤ ဆဒိးနီၤ ကဲဝဲဒၣ်န့ၣ် ဝဲဒီးန့ၣ် လံာ်န့ၣ်ယဲၢ်န့ၣ်ယၤဝဲန့ၣ် အယိာ်နီၤ ဘၣ်ဒီးဝဲသးနီၤ လၢ နသံ သးအဲၣ်လၢၤဘၣ် KNLA ဒီး KNDO ဒီး ဦးစီးဦးဆောင်ဝဲ ပကိးထီၣ်ဝဲဒၣ်သးဒီးအသူးသဲးလၢဖးနီၤ မ့ၢ်ဧါ နသံသး အအီဆီထွဲမၤစၢၤဘၣ်သးစံးခိၣ် လၢ အမွဲလၢ KNG အဖုၣ်ခရၢၣ်သံ နသံဂဲၤဆဲးသွဲၣ်နံၤ နသံဂဲၤဆဲးသွဲၣ်နံၤအီၤ ဟမလီၤဒၣ်သံလၢ အနံၤပဲဆီၣ်သၢဝဲဒၣ် တီတီလၢပဟိၣ်လီၤဟီ တီတီလၢပဟိၣ်လီၤ သၢဝဲ လၢနီၢ်ဘူးသံကဲ မုၢ်လၢနံၤဟူဒ့တၢ် ပဲဆီၣ်လၢကၠိနီၤ မ့ၢ်အလိၣ်ဒူထးနါခဲလၢာ်လၢထးနါလဲၣ် လၢအလိၣ်ဒူလၢထးနါဖျၢၣ်သၢဝဲလီၤ လၢအလိၣ်ဒူလၢထးနါ ဖျၢၣ်မဘၣ်သၢဝဲအဝဲန့ၣ် လၢနီၢ်ဘူးသံ နသံသးအဲၣ်ဘၣ် ဝဲဒီး မလီၤဒၣ်သ့ KNU ဖုၣ်ခရၢၣ် ဝဲဒီး KNLA သးမုၢ်ဒူသဲး အ့ၣ်အိၣ်စံးခိၣ်မ့ၢ်ဧါ လၢနသံသးဆဲးဖျ့ၣ်ဖီၣ်ခိၣ်လၢပသးအလိၤအတီၢ်နီၤ အီဃူန့ၣ်လဂၤဒီးလဂၤမ့ၢ်ဧါ ပဆီထွဲမၤစၢၤစိာ်ကဲဘၣ်လၢကူဂၤကူဂၤဒံးစဲးယၤန့ၣ် ဘ့ၣ်သုလီၤကူဂၤဒံးအိၣ်ဆိၣ်လၢစဲး